နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ တၢ်ကစီၣ်တခါကဒီး တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ The Reporter အဝဲကွဲးလီၤဝဲဒၣ်တၢ်ဂ့ၢ်န့ၣ် ဘၣ်ဃးဒီးပှၤကီၢ်ပယီၤဖိလၢအအိၣ်ဝဲဒၣ်လၢ ဖးကၣ် လၢ ဟးယၤသ့ၣ်တဖၣ်ဖဲအပူၤကွံာ်န့ၣ်ဒီး မူခိၣ်စူၤထံဒိၣ်လီၤန့ၣ်ဒီး ပှၤတဲဝဲဒၣ်လၢယိၤန့ၣ်ဒုး ဘၣ်ကီဘၣ်ခဲရးမး ပှၤကီၢ်ပယီၤဖိလၢအလဲၤမၤတၢ်သ့ၣ်တဖၣ်နာ်က့ တလီၤဆီလိာ်သးဒီးပှၤယိၤကီၢ်သ့ၣ်တဖၣ်ဘၣ် တဲဝဲဘၣ်ကီဘၣ်ခဲဒိၣ်မးလီၤ. အဃိန့ၣ်ဒီး The Reporter ကွဲးလီၤဝဲဒၣ် အတၢ်ကစီၣ်ခိၣ်တီန့ၣ် တဲဝဲဒၣ် แรงงานข้ามชาติประสบภัยน้ำท่วมในหาดใหญ่กว่า 3 ถึง 4 หมื่นคน รวมตัวช่วยเหลือกันในยามเมืองหาดใหญ่กระทบหนัก เร่งซ่อมแซมแคมป์คนงานกันเอง ขณะมีผู้เสียชีวิตหนึ่งราย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ပှၤမၤတၢ် ကိးဝဲဒၣ်လၢ ข้ามชาติ แรงงานข้ามชาติ အါတက့ၢ်ပှၤကီၢ်ပယီၤဖိလီၤ. အမၤတၢ်လၢ หาดใหญ่ သ့ၣ်တဖၣ်န့ၣ် ပှၤနီၣ်ဂံၢ်ကအိၣ်အဂၤ 3000 တုၤလၢ 4000 ညါ ပှၤနီၣ်ဂံၢ်ဖးအါညါ တဲဝဲဒၣ်သုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်အသး ကဒဲကဒဲ မၤစၢၤလိာ်အသးလၢဘၣ်သဂၢၢ်ဒီးတၢ်ကီတၢ်ခဲ ဖဲထံဒိၣ်ဖဲအပူၤကွံာ်အံၤ မ့မ့ၢ်လၢတၢ်သူၣ်ထီၣ်ဃီန့ၣ်ဒီး အသုဝဲသ့ၣ်တဖၣ်န့ၣ် ဘၣ်ဘှီထီၣ်အတၢ်သူၣ်ထီၣ်က့ၤလၢအသီဒၣ်ဝဲ ဒီးတၢ်ထံဒိၣ်လီၤတဘျီညါအံၤ ပှၤကီၢ်ပယီၤဖိသံတဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 6 12 2025 ကွဲးလီၤဝဲဒၣ်ဖဲအပူၤကွံာ်မံးနံး 30 ဘျဲၣ်ဘျဲၣ် 40 အံၤလီၤ. ဖဲယဆ့ၣ်နီၤဖးတၢ်ခါန့ၣ်ဒီး မုၢ်နၤဃီ 9 နၣ်ရံၣ် 5 ပနံး တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ်လၢတနံၤညါအံၤ 6 12 2025 The Reporter အဝဲ ပှၤမၤတၢ်ကစီၣ်န့ၣ်ဒီး လဲၤနုာ်လီၤကွၢ်ဝဲဒၣ် ပှၤကီၢ်ပယီၤဖိအတၢ်အိၣ်တၢ်ဆိးအလီၢ် ပှၤလၢဟဲတူၢ်လဲၤတူၢ်ငါသ့ၣ်တဖၣ်မး အတၢ်အိၣ်တၢ်ဆိးအလီၢ်န့ၣ် ဒုးတမ့ၢ်ဟံၣ်လီၤဘီလီၤမုၢ်ဘၣ်အိၣ်ဒၣ် ပှၤတ့ထီၣ်ဒဲဖိသ့ၣ်တဖၣ်န့ၣ်လီၤ. တၢ်လီၢ်န့ၣ် တဲဝဲဒၣ်လၢ ตำบลคลองแห อำเภอหาดใหญ่ တဲဝဲလၢတၢ်လီၢ်ဖဲန့ၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီးထံဒိၣ်လီၤ ဖဲလါ November 24 သီဖဲအပူၤကွံာ်စ့ၢ်ကီး အဃိန့ၣ်ဒီး တဲဝဲဒၣ်လၢပှၤကီၢ်ပယီၤဖိကအိၣ်အဂၤ 60 ဃၣ်ဃၣ် လၢအသုဝဲသ့ၣ်တဖၣ်ဘၣ်လဲၤအိၣ်ဝဲဒၣ်လၢဖၠါကိးဝဲဒၣ်လၢ วัดคลองเปล အပူၤ ဝံၤဘျီန့ၣ်ဒီး တဲဝဲဒၣ်ခီဖျိလၢထံဒိၣ်လီၤအဃိန့ၣ်ဒီး အသုဝဲသ့ၣ်တဖၣ် အတၢ်အိၣ်တၢ်ဆိးအလီၢ် လီၤဘၢကွံာ်ဝဲဒၣ်လၢထံကျါသ့ၣ်တဖၣ်န့ၣ် လၢာ်ကၠီန့ၣ်လီၤ. အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသး ပာ်ဖှိၣ်ထီၣ်လိာ်အသးန့ၣ်ဒီး ကရီတ့ထီၣ်က့ၤဝဲဒၣ် အတၢ်အိၣ်တၢ်ဆိးအလီၢ်တနီၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤမၤတၢ် ပှၤကီၢ်ပယီၤဖိအတၢ်ကရၢကရိသ့ၣ်တဖၣ်လၢကီၢ်ရ့ၣ်လၢယိၤကီၢ်ပူၤမး လၢကီၢ်ရ့ၣ်တဘျုးဘ့ၣ်ညါ အသုဝဲဆှၢဃီၤမၤစၢၤဝဲဒၣ်ပှၤဘၣ်တၢ်ကီတၢ်ခဲပှၤကဒဲကဒဲမး ကီၢ်ပယီၤဖိကဒဲကဒဲလၢအဘၣ်တၢ်ကီတၢ်ခဲလၢထံဒိၣ်လီၤဖဲ หาดใหญ่ န့ၣ်ဒီး တဲဝဲဒၣ်လၢ တၢ်ကရၢကရိဒ်အမ့ၢ်ဝဲဒၣ် ပှၤဖံးတၢ်မၤတၢ်ဖိလၢအအိၣ်လၢ ชลบุรี လၢအအိၣ်ဝဲဒၣ်လၢ สมุทรปราการ လၢအအိၣ်စ့ၢ်ကီးဝဲဒၣ်လၢ เชียงราย သ့ၣ်တဖၣ် လီၤဆီဒၣ်တၢ်လၢ เชียงราย န့ၣ် doctor တဂၤ အမံၤအကဲယိၤလီၤ. အမံၤလၢ doctor สืบสกุล กิจนุกร အကဲဝဲဒၣ်သရၣ်အိၣ်ဝဲဒၣ်လၢ แม่ฟ้าหลวง University အဝဲမၤတၢ်ဒီးပှၤ ဟဲဖံးတၢ်မၤတၢ်လၢကီၢ်ကၠီၣ်တဲၣ်ပူၤလီၤဆီဒၣ်တၢ်ပှၤကီၢ်ပယီၤထီဘိလီၤတဲဝဲဒၣ်. အဃိသတးဒီးန့ၣ်ဒီး လၢအပူၤကွံာ်န့ၣ် သရၣ် doctor สืบสกุล တဂၤအံၤန့ၣ်ဒီး အဝဲလဲၤကွၢ်ဝဲဒၣ်တၢ်အိၣ်သးလၢထံဒိၣ်လီၤလၢ แม่สาย စ့ၢ်ကီး အဃိသတးဒီးန့ၣ်ဒီး တဝီညါအံၤထံဒိၣ်လီၤကဒီးလၢ หาดใหญ่ အဝဲဟဲကွၢ်ဝဲဒၣ် တဲဝဲဒၣ်ထံဒိၣ်လီၤလၢ หาดใหญ่ န့ၣ်ဒုး နးဒိၣ်န့ၢ်ဒံးလၢ เชียงราย န့ၣ် အစး 10 တဲဝဲဒၣ် ကဘၣ်သူပှၤနီၣ်ဂံၢ်အါအါဂီၢ်ဂီၢ် လၢကဘၣ်မၤဂ့ၤထီၣ်မၤဝါထီၣ်က့ၤဝဲဒၣ် ခူဝ့ ဒီးတဲဝဲဒၣ်လၢပှၤလၢအဘၣ်သဂၢၢ်ဒီးတၢ်ကီတၢ်ခဲ ပှၤကီၢ်ကၠီၣ်တဲၣ်ဖိဂီၢ်မုၢ်ဂီၢ်ပၤလံန့ၣ် တဘျီညါအံၤ ပှၤကီၢ်ပယီၤဖိသ့ၣ်တဖၣ်စ့ၢ်ကီး တဲဝဲအသုဝဲ ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တခါတယံာ် တဲဝဲဒၣ်ပှၤကီၢ်ပယီၤဖိန့ၣ်ဒီး တၢ်အလီၤကတၢၢ်ဒိၣ်န့ၢ်ပှၤယိၤကီၢ် ဟဲသးခီဖျိလၢအသုဝဲသ့ၣ်တဖၣ်န့ၣ်ဒီး မ့ၢ်ပှၤကီၢ်ပယီၤဖိ တၢ်ဂီၤတၢ်ဖီၣ်တအိၣ်ဘၣ် အဃိန့ၣ်ဒီး တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ လၢကီၢ်ကၠီၣ်တဲၣ်ပဒိၣ်နီတမံၤနီတကျးဘၣ်န့ၣ်လီၤ. အဃိန့ၣ်ဒီး တဲဝဲဒၣ်လၢထံဒိၣ်လီၤတဘျီညါအံၤ ပှၤကီၢ်ပယီၤဖိသံစ့ၢ်ကီးဝဲဒၣ်တဂၤန့ၣ်လီၤ. အဝဲန့ၣ် Doctor สืบสกุล กิจนุกร အဝဲပာ်ဖျါထီၣ်ဝဲဒၣ် ဝံၤဘျီန့ၣ်ဒီး အဝဲဟဲဆှၢဃုာ်စ့ၢ်ကီးဝဲဒၣ်ဒီးတၢ်ဖံးစၢၤမၤစၢၤလၢပှၤကီၢ်ပယီၤဖိသ့ၣ်တဖၣ်အဂီၢ်တနီၤစ့ၢ်ကီး, မ့ၢ်ဝံၤဘျီန့ၣ်ဒီး တဲဝဲဒၣ်လၢ สงขลา န့ၣ်ဒီး အဝဲအိၣ်စ့ၢ်ကီးဝဲဒၣ်ဒီး တၢ်ကရၢကရိတခါကိးဝဲဒၣ် IBEC တၢ်တဒူၣ်အံၤသနာ်က့န့ၣ်ဒီး အဝဲအိးထီၣ်ဝဲဒၣ်တၢ်မၤစၢၤလၢ ကမၤစၢၤဝဲဒၣ်ပှၤလၢ တအိၣ်ဒီးပှၤတၢ်ဂီၤဘၣ် ပှၤဟဲဃုဖံးဃုမၤသ့ၣ်တဖၣ်အဂီၢ်လိၤလိၤတဲဝဲဒၣ်, တၢ်လီၢ်န့ၣ်ဒီးကိးဝဲဒၣ်လၢ ที่บ้านน้ำกระจาย သဝီတဖျၢၣ်န့ၣ်အပူၤ, ဒီးအသုဝဲသ့ၣ်တဖၣ်န့ၣ်ဒီး အၢၣ်လီၤဝဲတဲဝဲဒၣ်လၢတၢ် ထံဒိၣ်လီၤတဘျီညါအံၤန့ၣ် လၢ หาดใหญ่ န့ၣ်ဒီး ဘၣ်ဒိဘၣ်ထံးဝဲဒၣ် ပှၤကီၢ်ပယီၤဖိ ပှၤယိၤကီၢ်ဖိသ့ၣ်တဖၣ်န့ၣ် အတၢ်လီၢ်တၢ်ကျဲဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢပှၤဘၣ်သဂၢၢ်တၢ်ကီတၢ်ခဲအါဒံအါဂၤဒီဒူၣ်ဒီထၢအကျါန့ၣ် ပှၤကီၢ်ပယီၤဖိ ပှၤလၢအတၢ်ဂီၤတၢ်ဖီၣ်တအိၣ်ဘၣ် လၢအဟဲဖံးတၢ်မၤတၢ်သ့ၣ်တဖၣ်န့ၣ်စ့ၢ်ကီးန့ၣ်ဒီး လိၣ်ဘၣ်စ့ၢ်ကီးတၢ်မၤစၢၤလီၤ. အဃိန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး အိးထီၣ်ဝဲဒၣ်တၢ်မၤစၢၤလီၤလီၤဆီဆီ လၢပှၤသ့ၣ်တဖၣ်အံၤန့ၣ်အဂီၢ် အဝဲဃုစၢၤဝဲဒၣ်တၢ်ဖံးစၢၤမၤစၢၤ ကိးဝဲဒၣ်လၢ ถุงยังชีพ မး, တၢ်လၢ ถุงยังชีพ န့ၣ် အခီပညီလၢတဲတဖျၢၣ်အပူၤန့ၣ် ဒ်သိးယဟးမၤစၢၤတၢ်လၢကစၢၢ်ခိၣ်ကလိကျါလၢညါန့ၣ် လၢတဲတဖျၢၣ်အပူၤန့ၣ်ဒီး အခီပညီကအိၣ်ဝဲဒၣ်ဒီး ဟုသး 2 ကံလိဧါ, မၤမၣ် ယဲၢ်ဘၢဃုဘၢ, ဆီဒံၣ် ဒီးသိဒီး အဝဲမနုၤမတၤကကန့ၣ်မးနီၤ တၢ်အီၣ်လၢအီၣ်န့ၣ်တသီခံသီအဂီၢ်ကကန့ၣ်န့ၣ် အသုဝဲသ့ၣ်တဖၣ် ကတဲာ်ကတီၤန့ၢ်စ့ၢ်ကီးဝဲဒၣ်လၢပှၤ ဟဲဖံးတၢ်မၤတၢ် လၢအလံာ်အုၣ်သးမနုၤမတၤတအိၣ်ဘၣ်သ့ၣ်တဖၣ်အဂီၢ် လီၤလီၤဆီဆီစ့ၢ်ကီး ဝံၤဘျီန့ၣ်ဒီး မၤစၢၤစ့ၢ်ကီးဝဲဒၣ်လၢကိးဝဲ เครื่องใช้ไฟฟ้า တၢ်လၢသူလၢ electric လၢဒၢးပူၤလီၢ်ပူၤ ဒ်သိးဒီးဖးတၢၢ်ဖးလိအဆိကမိၣ်ကန့ၣ်မး ဒီးလီၢ်မံလီၢ်ဂဲၤသ့ၣ်တဖၣ်စ့ၢ်ကီး အဝဲ ဟးဃုစၢၤဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်ကါအံၤဒီး ယဆိကမိၣ်သးဒီး ဘီကၢ်ထီၣ်က့ၤ ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ်ဒၣ် အါတက့ၢ်မ့ၢ်ပှၤလၢဟဲတူၢ်လဲၤတူၢ်ငါမး ထံဒိၣ်လီၤကကန့ၣ်ဒၣ် တၢ်ဆံးအဲၣ်သံ ထံဒိၣ်လီၤကန့ၣ်ဒီး အသုဝဲဘၣ်သဂၢၢ်ဒီးတၢ်ကီတၢ်ခဲလီၤ. တနီၤနီၤန့ၣ်ဒီး ယဆိကမိၣ်သး အတၢ်ကူတၢ်ကၤ မ့ၢ်အထၢၣ်မ့ၢ်အမီၢ်ဧါ, မ့ၢ်ခုဒုးခၢၣ်ချီၣ်မံဒါ လွဲကွံာ်လၢထံကျါလၢကၠီလီၤ တမ့ၢ်လၢကၠီဝဲဒၣ်ချံဘၣ်. အဃိသတးဒီးန့ၣ်ဒီး ဒိးန့ၢ်ဘၣ်တၢ်မၤစၢၤကါအံၤဒီး ယဆိကမိၣ်သးလၢ ကကိညါထီၣ်လၢအသုဝဲသ့ၣ်တဖၣ်အဂီၢ်တစဲးဖိ ဝံၤဘျီန့ၣ်ဒီး အဝဲတၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်တစဲး တဲဝဲဒၣ် Doctor สืบสกุล န့ၣ်ဒီး အဝဲမ့ၢ်ပှၤတဂၤလၢမၤမူထီၣ်ဂဲၤထီၣ်က့ၤဝဲဒၣ်ထံဒိၣ်ခိၣ်ယွၤလၢ เชียงราย လၢအပူၤကွံာ်န့ၣ် အဝဲဒၣ်ဟဲကွၢ်ဝဲဒၣ်တၢ်အိၣ်သးလၢ หาดใหญ่ ဝံၤဘျီန့ၣ်ဒီး ကဲထီၣ်က့ၤဝဲဒၣ်တၢ်ဖံးလိမၤလိ ဝံၤဘျီန့ၣ် အဝဲ တဲဝဲဒၣ် กิจกรรมหนึ่งที่ทำตั้งแต่น้ำท่วมเชียงราย คือการเก็บตุ๊กตามาทำความสะอาด เพื่อสื่อสารถึงการให้กำลังใจผู้ประสบภัย အဝဲမၤဝဲဒၣ်အ project တခါ တဲဝဲဒၣ် ဟးထၢဝဲဒၣ်တူၢ်ကတာ်တၢ်လိာ်ကွဲလၢ အဘၣ်အၢဘၣ်သီသ့ၣ်တဖၣ်န့ၣ် ဟဲက့ၤမၤကဆှီက့ၤဝဲ ဝံၤဘျီန့ၣ်ဒီး တဲဝဲဒၣ် မ့ၢ်ဝဲဒၣ်တၢ်မၤက့ၤဝဲတၢ်ပနီၣ်တခါမး မၤက့ၤဝဲဒၣ်တၢ်ပနီၣ်တခါလၢ ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအဘၣ်သဂၢၢ်ဒီးတၢ်ကီတၢ်ခဲ လၢထံဒိၣ်ခိၣ်ယွၤသ့ၣ်တဖၣ်န့ၣ်လီၤ. အတၢ်န့ၣ်အဲၣ်ဒိးစံးဝဲဒၣ်ကလဲၣ်နီၤ, သ့ကဆှီမၤကဆှီက့ၤပှၤလၢအဘၣ်အၢဘၣ်သီဒီး ကပံာ်ဟီၣ်ခိၣ်လၢထံဒိၣ်လီၤယကန့ၣ် လၢယဆိကမိၣ်သး အဃိသတးဒီးန့ၣ်ဒီး အဝဲမၤဝဲဒၣ်သ့ကဆှီက့ၤဝဲဒၣ်တူၢ်ကတာ်သ့ၣ်တဖၣ်န့ၣ် ကဲက့ၤဝဲဒၣ်တၢ်ပနီၣ်လၢတၢ်ဟ့ၣ်ဂံၢ်ဟ့ၣ်ဘါ ပှၤလၢအဘၣ်သဂၢၢ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဒီးနီၢ်ကီၢ်တၢ်ကစီၣ်ဒ်အံၤဒ်ပတနၢ်ဟူဘၣ်ဘၣ် တဲညီလိၤလိၤ အါတက့ၢ်လၢပနၢ်ဟူဘၣ်လၢ ပှၤလဲၤနုာ်လီၤမၤစၢၤလၢ ပှၤယိၤကီၢ်ကဒဲကဒဲမး တဲညီလိၤလိၤ ဟးဃုစၢၤဟးမၤစၢၤလိာ်သးမနုၤမတၤသ့ၣ်တဖၣ် မ့မ့ၢ်လၢပှၤကီၢ်ပယီၤဖိဟဲဖံးဟဲမၤစၢၤအဃိန့ၣ်ဒီး ပတထံၣ်ဘၣ်တၢ်ကစီၣ်ပာ်ဖျါဘၣ် အဃိသတးဒီးန့ၣ်ဒီး အဝဲအံၤ The Reporter ပာ်ဖျါဝဲဒၣ် လီၤလီၤဆီဆီ ထဲပှၤကီၢ်ပယီၤဖိလၢအဟဲဖံးဟဲမၤတၢ်ဖဲန့ၣ်သ့ၣ်တဖၣ် အသုဝဲဘၣ်သဂၢၢ်စ့ၢ်ကီးဒီးတၢ်ကီတၢ်ခဲ ဒီးပှၤနီၣ်ဂံၢ်န့ၣ်ဖးအါဖိညါ ဒီးတၢ် 34000 ဂၤန့ၣ် တစှၤက့ဘၣ် အဃိသတးဒီးန့ၣ်ဒီး ကဒဲကဒဲလီၤ တဲဝဲဒၣ်ပှၤကီၢ်ပယီၤဖိကဒဲကဒဲလီၤ မၤစၢၤလိာ်သး ပှၤကီၢ်ပယီၤဖိအိၣ်လၢ ชลบุรี ဧါ လၢအအိၣ်လၢဖလီၢ် สมุทรปราการ လၢ เชียงราย သ့ၣ်တဖၣ်န့ၣ် တဲဝဲ ကရၢကရိထီၣ်အသးကဒဲကဒဲ ဃုစၢၤဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်ဒီး ဟဲမၤစၢၤဝဲဒၣ်ပှၤလၢအဖံးတၢ်မၤတၢ်လၢ หาดใหญ่ လၢအဘၣ်သဂၢၢ်ဒီးထံဒိၣ်လီၤလၢတၢ်တဘျီညါအံၤန့ၣ်လီၤ. အဝဲအံၤန့ၣ်ဒီးဂ့ၤလီၤ တမ့ၢ်တၢ်လၢအအၢအသီဘၣ် ဒီးပုၢ်လီၤဃံဝဲဝံၣ်ဆၢထၢၣ်လီၤ ပှၤတဲဝဲဒၣ် အန့ၣ်မးန့ၣ်ဒီး ပကလဲၤဆူမဲာ်ညါသကိးသ့န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.